မ်ယွၤဒီးယ့ၣ်ၡူးခရံာ်အဘျုးထူးဖးတီၤ လၢအအါဝဲဂီၤဝဲ ဘၣ်လၢအပှၤစီဆှံလၢမုၢ်ဂီၤနၣ်ရံၣ်ကိးဒံကိးနီၢ်ဂၤဒဲး, ဒီးအပှၤစီဆှံလၢဘူၣ်သကိးဘါသကိးယွၤ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, မုၢ်နၤဒီးကတီၢ်နၣ်ရံၣ်အံၤ ကိးဒံကိးနီၢ်ဂၤဒဲး, လၢပကမူဒီးလဲၤတၢ်ဆူညါ, ဒီးတုၤလၢတၢ်လၢတၢ်ပှဲၤတက့ၢ်န့ၣ် မ့ၢ်ပျ့ၤဂံၢ်စၢ် တၢ်ဆၢဂ့ၤဆၢဝါလိာ်သကိးဘၣ်ပသး လၢပကစၢ်သးဘိယ့ၣ်ၡူးခရံာ်အမံၤန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. ကစၢ်ယွၤဘျုးဖှိၣ်လီၤ. တဂီၤညါအံၤ ယစံးဘျုးကစၢ်ယွၤလၢယသးဒီဖျၢၣ်လီၤ. ဒ်န့ၣ်အသိး ယစံးဘျုးဘၣ်က့ၤ ဖိဒိၣ်သရၣ်ဒိၣ် ဒီးယဖိဒိၣ်သရၣ်ဟ့ၣ် လၢဟ့ၣ်ယၤတၢ်ဆၢကတီၢ် ဒီးတၢ်ခွဲးတၢ်ယာ် ဒ်သိးအံၤအဃိစ့ၢ်ကီးန့ၣ်လီၤ. ယစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢတနံၤအံၤစ့ၢ်ကီး ယချုးန့ၢ်ဘၣ်နံၣ်ဖျၢၣ်ဆၢက့ၤ 53 ဂီၤတဂီၤတီတီ ပှဲၤဒီးယွၤအတၢ်ဆိၣ်ဂ့ၤ လၢအလီၤဘီလီၤမုၢ် လၢဂံၢ်ထီၣ်ဒွးထီၣ်က့ၤအီၤ ဒီးအကတၢၢ်အကတၢၢ်တိာ်ဘၣ်ဝဲအသိးန့ၣ် တဂီၤညါအံၤ ထါသးဝံၣ် လၢပသရၣ်လုၢ်ဒိၣ်ပှ့ၤဒိၣ်ပှၤပၢၤလီၢ်ဆ့ၣ်နီၤကိးထီၣ်ဝဲ ယ့ၣ်ၡူးမူဝဲ, ကစၢ်ယ့ၣ်ၡူးမူဝဲအဃိန့ၣ် ပမူစ့ၢ်ကီး, တုၤလၢမုၢ်တနံၤအံၤ ပကမူစ့ၢ်ကီးဃုာ်ဒီးအီၤ, တုၤလၢပတၢ်သးလၢခံကတၢၢ်တကးဒံးဘၣ် လၢကစၢ်အမုၢ်တနံၤ တုၤပှၤတစုန့ၣ် အဝဲအံၤန့ၣ်န့ၣ် ပနာ်အီၤလီၤတံၢ်လီၤဆဲး, ဒီးဒ်ပနာ်အီၤအသိး, ဒီးဒ်ယွၤအတၢ်အဲၣ်တၢ်ဆိၣ်ဂ့ၤဒီးအတၢ်သးကညီၤအသိးန့ၣ် အဝဲအံၤပကမၤနၢၤဃုာ်တၢ်ဒီး ယွၤပကစၢ်သးဘိယ့ၣ်ၡူးခရံာ်လီၤန့ၣ် အဝဲအံၤပသမၢအီၤလီၤတူာ်ဘၣ်န့ၣ်လီၤ. ယ့ၣ်ၡူးမ့ၢ်သံန့ၣ် ပကသံစ့ၢ်ကီးလီၤ. ပှၤအိၣ်တနီၤနီၤ စံးဝဲဒၣ်ဒ်အံၤ, မင်းသားတဂၤအံၤ ဘၣ်မနုၤအဃိ ခီၣ်ညၣ်ပသ့အသးလၢထူၣ်စုညါအလိၤလဲၣ်. တဘၢဘၢၣ်ညါဒီး ဒုၣ်ဒါလၢအအိၣ်လၢထူၣ်စုညါခီၣ်ထံးသ့ၣ်တဖၣ် နဆၢဂ့ၤဆၢဝါအီၤဒီးသံလၢာ်လီၤန့ၣ် ကစၢ်ခရံာ်လၢအမ့ၢ်မင်းသား လၢပှၤဟီၣ်ခိၣ်ဖိတဂၤအံၤအဂီၢ် မ့ၢ်ဆၢဂ့ၤဆၢဝါသံဘၣ်ဖုးဒုၣ်ဒါ လၢထူၣ်စုညါအခီၣ်ထံးန့ၣ် တမ့ၢ်လၢကစၢ်ခရံာ် 3 သီန့ၣ်ကသမူထီၣ်လၢၤဘၣ်. ပဝဲစ့ၢ်ကီးန့ၣ် စ့ၢ်ကီး ပကမ့ၢ်ဒၣ် ပကကဲဘၣ်တၢ် တၢ်ဒဲးဘးအကုၢ်အပှၤန့ၣ်န့ၣ် လီၤထူလီၤယိာ်န့ၣ် အဝဲစ့ၢ်ကီးလီၤ. အဃိသတးဒီးတဂီၤညါအံၤ စံးဘျုးကစၢ်ယွၤအဘျုးဖှိၣ်ဒိၣ်ဒိၣ်အါအါလီၤ. တဂီၤညါအံၤ ယအဲၣ်ဒိးတဲ တစဲးဖိလီၤ. တစဲးဖိယဲဒၣ်တစဲးဖိတဘျီဘျီတခီနၣ်ရံၣ်, တဘျီတစဲးဖိန့ၣ် အလီၤပျံၤလီၤဖုး, ဒီးတဂီၤညါစ့ၢ်ကီးတစဲးဖိကဒီးလီၤ. တဂီၤညါအံၤ ပကဆိကမိၣ်သကိးတၢ်ဂ့ၢ် လၢအဘၣ်ဃးဒီး ကစၢ်ယွၤအဘျုးအဖှိၣ်လၢအါဝဲဂီၢ်ဝဲ လၢပဖီခိၣ် ကစၢ်ယွၤအဘျုးအဖှိၣ် လၢအအါဝဲဂီၢ်ဝဲ လၢပဖီခိၣ်, ပှၤကွဲးထါသးဝံၣ်အသီ 46 န့ၣ် ပသးဝံၣ်အီၤဘၣ်ကိးဂၤဒဲးလီၤ. ဖိသၣ်ဆံးဆံးဖိဒၣ်လဲာ် အမိၢ်ပၢ်သးဝံၣ်ယဆၢအီၤ, သးဝံၣ်ဘၣ်စ့ၢ်ကီး ပၢ်ကစၢ်အဘျုးအဖှိၣ် မ့ၢ်အါမုၢ်မုၢ်ဒိၣ်ဒိၣ်, ကစၢ်သးဘိဘျုးဖှိၣ်န့ၣ် ဆံးဒိၣ်လဲၣ်ပတဲတသ့, ဆံးဒိၣ်လဲၣ်ပတဲတသ့. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မုၢ်မဆါတနံၤအံၤ ဒ်ပှၤကူၣ်ဘၣ်ကူၣ်သ့တဂၤစံးဝဲအသိးလီၤ. ပအိၣ်ဒီးတၢ်စံးတၢ်ကတိၤအါတလၢကွံာ်အခၢး, တၢ်စံးတၢ်ကတိၤအါဒိၣ်န့ၢ်ပနၢ်အတၢ်ဒိကနၣ်, ခီဖျိလၢတၢ်ကတိၤအီၤအါတလၢကွံာ်အခၢး, ပနၢ်အီၤန့ၣ်န့ၣ် ပဒုးအိၣ်ဘှံးဘၣ်အီၤ, ဘျီပနၢ်ခံပူၤအံၤန့ၣ် အတၢ်မၤတအိၣ်လၢၤဘၣ်. တုၤမ့ၢ်နၢ်ပူၤခံပူၤအံၤအတၢ်မၤတအိၣ်လၢၤဘျီန့ၣ် တဘျီဘျီဖျါဒ်သိးဒီး နၢ်အတၢ်ဖံးတၢ်မၤတအိၣ်လီၤဒီး နၢ်တၢ်ကၢၣ်သး ဘျီန့ၣ် ရွှ့ၣ်တလၢကွံာ်အခၢး ထဲတၢ်ဖိတပူၤအံၤ, အနီၢ်နီၢ်န့ၣ် တၢ်တပူၤအံၤဒီးတၢ်ခံပူၤအံၤန့ၣ် ကဘၣ်မၤသကိးတၢ်ဘၣ်နီၤ. မ့ၢ်တဲတဘီ လံအီၤန့ၣ်န့ၣ် ကဘၣ်မၤထွဲဝဲ, လံတဘီ လံဖိခံပူၤအီၤကဘၣ်မၤထွဲဝဲ, လံအီၤတဲ တဲ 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 လံခံပူၤအီၤမၤထွဲတချုးလီၤ. တၢ်လၢအမၤသးလၢမုၢ်မဆါတနံၤအံၤ ပတဲအါတဲစှၤက့ၤအီၤ အလီၢ်တအိၣ်လၢၤဘၣ်န့ၣ်လီၤ. အဃိတဂီၤအံၤ ကစၢ်ယွၤအဘျုးအဖှိၣ်လၢအါဝဲဂီၢ်ဝဲလၢပဖီခိၣ်, တဂီၤအံၤ ထါစံးထီၣ်ပတြၢၤ 56 အဆၢဖိ 13 န့ၣ် ပသရၣ်လုၢ်ဒိၣ်ပှ့ၤဒိၣ်ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဝံၤလံ. လံာ်စီဆှံတဒ့အံၤန့ၣ် မ့ၢ်ဝဲဒၣ်ဖဲပှၤဖလံၡၢ်သးဖိသ့ၣ်တဖၣ်ဖီၣ်န့ၢ်စီၤဒၤဝံးအဆၢကတီၢ်, လံာ်စီဆှံတတီၤအံၤန့ၣ်န့ၣ် မ့ၢ်တၢ်ကွဲးထူ စီၤဒၤဝံးသ့ၣ်ညါကစၢ်ယွၤအဘျုးအဖှိၣ်လီၤတံၢ်လီၤဆဲးလီၤ. ဖဲအဝဲဘၣ်ကွၢ်ဆၢၣ်မဲာ် ဒီးတၢ်သံခ့သံပှၤဒၣ်လဲာ်, ယွၤအဘျုးအဖှိၣ်လၢအဘၣ်အီၤန့ၣ် အဝဲတသးပ့ၤနီၣ်ဝဲဘၣ်နၤ. အတၢ်လဲၤခီဖျိလၢအကီခဲကိာ်ဂီၤခဲလၢာ်န့ၣ် ဒုးကဲထီၣ်က့ၤဝဲလၢတၢ်မၤလိ ဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢတၢ်လဲၤခီဖျိအပူၤခဲလၢာ်ခဲဆ့လီၤ. အဃိထါစံးထီၣ်ပတြီၤ 56:13 လၢအစံးဘၣ်ပှၤ, အဂ့ၢ်ဒ်အံၤ, နမၤပူၤမၤဖျဲးယၤလၢတၢ်သံ, ယခီၣ်လၢတၢ်လီၤတလံၤန့ၣ်, ဒ်သိးယကလဲၤတၢ်လၢယွၤအမဲာ်ညါ, လၢပှၢ်မူအတၢ်ကပီၤအကျါန့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သုသုဧၢ, ဒ်စီၤဒၤဝံးအတၢ်လဲၤခီဖျိ အတၢ်ဘၣ်ကွၢ်ဆၢၣ်မဲာ်အကလုာ်ကလုာ်, လၢတၢ်ဒုးဃာ်ဖီၣ်ဃာ်စၢဃာ်, နဒုၣ်နဒါဖီၣ်နၤန့ၢ်လံ, ကကးအီၤနၤလီၤ. နဒုၣ်နဒါဖီၣ်ဃာ်ဖီၣ်နၤန့ၢ်လံ, ကဒ့စံၣ်ပၢၢ်ကွံာ်နၤလီၤ. ပကမၤဒ်လဲၣ်. တၢ်မၤလိလၢပဒိးန့ၢ်ဘၣ်အီၤလၢ ကစၢ်အခ့အပှၤအတီအလိၤ စီၤဒၤဝံးအအိၣ်, ဒီးမုၢ်မဆါတနံၤအံၤ တၢ်လၢပလဲၤခီဖျိ ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် ပဟံးန့ၢ်အီၤမ့ၢ်သ့, ပတူၢ်လိာ်ယွၤအတၢ်ဘၣ်သးမ့ၢ်သ့န့ၣ် တနံၤအံၤဒၣ်လဲာ် ပကမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိး စံးကဒီးဝဲဖဲထါစံးထီၣ်ပတြီၤ 57 အဆၢဖိ 9 န့ၣ်, ထါစံးထီၣ်ပတြီၤ 57 အဆၢဖိ 9, ယကစံးထီၣ်ပတြၢၤနၤယွၤဧၢ, လၢပှၤဂီၢ်မုၢ်အကျါ ယကသးဝံၣ်ထီၣ်နၤ, လၢပှၤကလုာ်တဖၣ်အကျါလီၤ. အဂ့ၢ်ဒ်အံၤ, နဘျုးနဖှိၣ်ဒိၣ်ဝဲပၢၢ်လၢမူခိၣ်, ဒီးနမ့ၢ်နတီ ပၢၢ်လၢတၢ်အၢတဖၣ်လီၤ. ကစၢ်ယွၤအဘျုးအဖှိၣ်လၢအါဝဲဝဲလၢပဖီခိၣ်, တဂီၤညါအံၤ ပကတဲဒၣ်အီၤခံဘီဖိ, ဒီးပကမၤကတၢၢ်စ့ၢ်ကီး ပတၢ်ဟ့ၣ်ဂံၢ်ဘါလိာ်သကိးပသး လၢမုၢ်ဂီၤနၣ်ရံၣ်အံၤန့ၣ်လီၤ. တၢ်တၢတမံၤန့ၣ် ကစၢ်ယွၤအဘျုးအဖှိၣ်လၢအါဝဲအိၣ်ဝဲလၢပဖီခိၣ် လၢအကတၢၢ်အကတၢၢ်တအိၣ် ကတၢၢ်ကတၢၢ်တသ့နီတဘျီ. ကစၢ်ယွၤအဘျုးအဖှိၣ်လၢအါဝဲအိၣ်ဝဲလၢပဖီခိၣ် တုၤဒၣ်လဲာ် အကတၢၢ်ကတၢၢ်တအိၣ် ကတၢၢ်ကတၢၢ်တသ့နီတဘျီ. ပှၤအိၣ်ဝဲဒၣ်တနီၤလီၤ. နဲနၤမ့ၢ် ကစၢ်ယွၤဆိၣ်ဂ့ၤပသ့ၣ်နၤလီၤ. ယဲယၤမ့ၢ် ကစၢ်ယွၤတဆိၣ်ဂ့ၤယၤဘၣ်. ယဲယၤမ့ၢ် ကစၢ်ယွၤတဆိၣ်ဂ့ၤဒ်သိးနၤဘၣ်. နဲနၤမ့ၢ် ကစၢ်ယွၤဆိၣ်ဂ့ၤနၤလီၤဆီ. ညီနုၢ်ပကနၢ်ဟူဘၣ်တၢ်ကတိၤဒ်န့ၣ် လၢပသးသမူအတၢ်လဲၤအပူၤန့ၣ်လီၤ. ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်သးဘိလၢတၢ်အိၣ်ခဲလၢာ်သုသု, ကစၢ်ယွၤဆိၣ်ဂ့ၤပှၤဒ်သိးသိးလီၤ. တဆိၣ်ဂ့ၤဒိၣ်ဆံးအါစှၤပှၤဘၣ်. ပထံၣ်လၢကစၢ်ယွၤအတၢ်ဆိၣ်ဂ့ၤဒိၣ်ဆံးအါစှၤန့ၣ် တလိၣ်လၢကစၢ်ယွၤဘၣ်, လိၣ်လၢပကစၢ်တခီန့ၣ်လီၤ. လံာ်သးသူၣ်တၢ်အဆၢဒိၣ် 3, ဆၢဖိ 22 ဒီး 23 န့ၣ်, မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး, ပတတုၤဘၣ်လၢတၢ်ဟးဂီၤဘၣ်လီၤ. တုၤလၢမုၢ်တနံၤအံၤ, ပတတုၤဘၣ်လၢတၢ်ဟးဂီၤဘၣ်လီၤ. အဘျုးအဖှိၣ်အသီ အိၣ်ဝဲကိးဂီၤဒဲးလီၤ. အကတၢၢ်တဘီ, နမၤတီနကလုၢ်လီၤတံၢ်လီၤဆဲးလီၤ. တၢ်အိၣ်ဖှိၣ်သးပှၢ်မုၣ်အိၣ်တဂၤလီၤ. အဝဲတၢ်တူၢ်ဘၣ်ကီၢ်ဘၣ် လၢအတၢ်လဲၤခီဖျိအပူၤ, ဒီးပာ်လီၤအသးလၢ ယကလဲၤဆူတၢ်အိၣ်ဖှိၣ်သရၣ်အအိၣ်, ဒီးယကမၢတၢ်အိၣ်ဖှိၣ်သရၣ်ဟီထီၣ်ကွံာ်ယၤလီၤ. ခီဖျိလၢကစၢ်ယွၤမၤယၤတတီဘၣ်အဃိန့ၣ်လီၤ. အဝဲကၢထီၣ်အခံ, လဲၤဆူတၢ်အိၣ်ဖှိၣ်သရၣ်အအိၣ်ဒီးစံးဝဲဒၣ်, သရၣ်ဧၢ, ဟီထီၣ်ကွံာ်ယၤ, တနံၤဒီးဆူညါန့ၣ် ယအိၣ်တမုာ်လၢၤဘၣ် လၢတၢ်အိၣ်ဖှိၣ်အပူၤန့ၣ် ဟီထီၣ်ကွံာ်ယၤ. သရၣ်စံးအီၤဘၣ်မနုၤလဲၣ်, ကစၢ်ယွၤမၤယၤတတီဘၣ်အဃိန့ၣ်လီၤ. ကစၢ်ယွၤဒုးသံယဝၤ, ဒ်န့ၣ်အသိးကစၢ်ယွၤဒုးသံယဖိမုၣ်တဂၤ, အဃိသတးဒီး လၢတၢ်အိၣ်ဖှိၣ်အပူၤန့ၣ် ယတအိၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲကွၢ်ဃီၤဝဲဒၣ် အတၢ်အိၣ်ဖှိၣ်သးပှၢ်မုၣ်တဂၤအမဲာ် ဒီးစံးဝဲဒၣ်ဒ်အံၤ, က့ၤဆူဟံၣ်, ဟံးထီၣ်လံာ်တဘ့ၣ်, စၢၤဘိတဘိ, ကွဲးလီၤအီၤ, ကစၢ်ယွၤမၤနၤတတီအိၣ်ပှဲၤဘီလဲၣ်. မ့ၢ်ဝံၤဒီး ကစၢ်ယွၤအဘျုးအဖှိၣ်လၢအဘၣ်နၤန့ၣ် ကွဲးလီၤစ့ၢ်ကီးအီၤ, အိၣ်ပှဲၤဘီလဲၣ်. မ့ၢ်ဝံၤဒီးဆိကမိၣ်လီၤတံၢ်လီၤဆဲး, နသးမ့ၢ်တမံဒံးဘၣ်ဖုသၢဘျၢန့ၣ် ဟဲက့ၤ ဒ်နမုၢ်လၢ်အသိး, တၢ်အိၣ်ဖှိၣ်ကဟီထီၣ်နၤ. အဝဲက့ၤဝဲ, ဒီးဒ်တၢ်အိၣ်ဖှိၣ်သရၣ် ဟ့ၣ်ကူၣ်သ့ဖးဘၣ်အီၤအသိးန့ၣ်န့ၣ် အဝဲမၤဝဲဒ်န့ၣ်, ထဲဒၣ်ခံဘီသၢဘီလီၤ. လၢယွၤအလၤကပီၤအဂီၢ်, ဘၣ်လဲၤခီဖျိဒီးဘၣ်တူၢ်တၢ်, အဝဲတူၢ်လိာ်ဝဲတသ့ဘၣ်ဒီး စံးဝဲလၢယွၤမၤယၤတတီ. မ့မ့ၢ်လၢကစၢ်ယွၤအဘျုးအဖှိၣ်ဘၣ်အီၤသ့ၣ်တဖၣ်န့ၣ် တဘီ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 န့ၣ်န့ၣ် အတၢ်တကတၢၢ်တကတၢၢ်လၢၤဘၣ် ကွဲးလီၤဝဲ. ဒီးလၢခံကတၢၢ်န့ၣ် အဝဲပီၢ်ယၢ်လီၤက့ၤအသး, ဒီးမူဟ့ၣ်ထီၣ်က့ၤတၢ်အဂ့ၤကတၢၢ် လၢယွၤအလၤကပီၤအဂီၢ်န့ၣ်လီၤ. ဒ်ပစံးတ့ၢ်လၢထါအသိးလီၤ. ကစၢ်ယွၤအဘျုးအဖှိၣ်လီၤ. တနံၤအံၤ 53 ဂီၤတဂီၤ, ယချုးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ, ကစၢ်ယွၤအတၢ်ဆိၣ်ဂ့ၤလၢပှဲၤလီၤ. ယကွၢ်လီၤယသး, လီၤတူာ်လီၤကာ်ဒီတဂၤညါလီၤ. အဂ့ၤအကွဲတအိၣ်နီတကွဲဘၣ်. ကစၢ်ယွၤမၤကစၢ်ယွၤလီၤ. မ့တမ့ၢ်လၢကစၢ်ယွၤန့ၣ် စီၤသးဒံအတၢ်အိၣ်မူ အဆင်တပြေဘၣ်. ယမိၢ်တဲယၤဒ်အံၤ, ယၤအုၣ်သးထီဘိလီၤ, ဒီးလီၤအုၣ်စယၤ, ဘၣ်အုၣ်စဲဃဲၤလီၤ. ဖဲယအိၣ် 7 သီအခါန့ၣ် ခိၣ်အမ့ၢ်ဖးဒိၣ်တဘ့ၣ်န့ၣ် လီၤပာ်ယၤ. ပှၤ 7 သီဖိတဂၤ လၢတၢ်ဒုးလုၢ်အီၤထံ, ဒီးအဝဲၢ်က့ၤဟံးအသွံ, ထၢကူအခီဖိအဆၢကတီၢ်န့ၣ် အိၣ်တ့ၢ်ဒၣ်ထဲတဂၤလီၤ. ပှၤ 7 သီဖိလၢအမ့ၢ်စီၤသးဒံတဂၤအံၤန့ၣ် ခိၣ်အမ့ၢ်ဖးဒိၣ်တဘ့ၣ် လီၤပာ်အီၤ အတပျၢ်ဘၣ်နၤ. မ့ၢ်ပျၢ်ဝံၤဖဲန့ၣ်ဒီး ပျၢ်လီၤန့ၣ်လီၤ. ကစၢ်ယွၤတဒုးပျၢ်အီၤဘၣ်. အဃိသတးဒီး ယမိၢ်တဲဝဲဒၣ်, နၤအံၤဘၣ် နတသံမးဒီး နအိၣ်တ့ၢ်ဒၣ်အဘျဲၣ်လီၤ. ယဂံၢ်ထီၣ်က့ၤ ကစၢ်ယွၤအဘျုးအဖှိၣ်လၢအဘၣ်ယၤလၢအကတၢၢ်ကတၢၢ်တအိၣ်ဘၣ်နီၤ, ဒ်တၢ်နီၤဖးတၢတဘီဟဲဝဲအသိး, ဒ်န့ၣ်အသိး ယမၤလိန့ၢ်တၢ်ထီဘိစ့ၢ်ကီးန့ၣ်လီၤ. ယတဲအီၤထီဘိစ့ၢ်ကီးန့ၣ်လီၤ. သူငယ်တန်းန့ၣ် ယအိၣ်အီၤ 4 နံၣ် နာ်က့ယတဖျိဘၣ်. ယနာ်လၢကစၢ် ယသရၣ်မုၣ်သးကညီၤယၤအဃိဒီး ဒုးဖျိယၤလီၤ. မ့မ့ၢ်လၢယကစၢ်ယယံာ်ဆ့န့ၣ် သူငယ်တန်း 4 နံၣ်ဒၣ်လဲာ် ယဖျိထီၣ်တသ့ဘၣ်န့ၣ်လီၤ. ဒ်န့ၣ်အသိး တဲအီၤထီဘိစ့ၢ်ကီးန့ၣ်လီၤ. စးထီၣ်လၢယအိၣ်ဖျဲၣ် ဒီးခိၣ်ပာ်ယၤတဆီတဆီတဆီန့ၣ် ယကဘၣ်သံန့ၣ် ဝဲဒၣ်နွံဘျီ, ဘၣ်ဆၣ်တသံဘၣ်နၤ. ကစၢ်ယွၤတဒုးသံအီၤဒံးဘၣ်. ကစၢ်ယွၤကထုးထီၣ်အီၤလၢအကတီၢ်မလၢလၢတဘၣ် မ့မ့ၢ်လၢခဲအံၤဒုး တသံဒံးဘၣ်. ဒ်န့ၣ်အသိး အဂၤတဘီ ဒီးအကတၢၢ်တဘီစ့ၢ်ကီးန့ၣ်လီၤ. စံးတ့ၢ်လံလၢထးလံ, တကြၢးတဘၣ်ဒီး ကစၢ်ယွၤအတၢ်ဖံးတၢ်မၤလ့ၤတက့ၢ်ဘၣ်. ဘၣ်ဆၣ် ကစၢ်ယွၤသူဒံးယၤတုၤလၢခဲအံၤ လၢအပှၤစီဆှံတဖၣ်အသိး, အဃိ ကစၢ်ယွၤအဘျုးအဖှိၣ်လၢအကတၢၢ်အကတၢၢ်ဝဲတသ့ဘၣ် လၢယဂီၢ် ဒီးလၢပဂီၢ်အံၤန့ၣ် အဝဲမ့ၢ်ယွၤအတၢ်ဆိၣ်ဂ့ၤ ဖးဒိၣ်ဖးဒိၣ်န့ၣ်လီၤ. သးအိၣ်ဖးထီၣ် လံာ်စီဆှံ တတီၤဖိစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 56, ထါစံးထီၣ်ပတြၢၤ ဝံသးစူၤ, ထါစံးထီၣ်ပတြၢၤ 86, ထါစံးထီၣ်ပတြၢၤ 86 အဆၢဖိ 11 ဒီးတုၤလၢ 15 ပက့ၤန့ၢ်သကိးသးအတၢ်ဂံၢ်တၢ်ဘါလၢမုၢ်ဂီၤနၣ်ရံၣ်တက့ၢ်. နဲၣ်လိယၤလၢနကျဲတက့ၢ်. ယွၤဧၢ, ယကလဲၤတၢ်လၢနတၢ်မ့ၢ်တၢ်တီအပူၤလီၤ. ဘိးထီၣ်ယသးလၢယကပျံၤနမံၤတက့ၢ်. ယွၤယကစၢ်ဧၢ, ယစံးထီၣ်ပတြၢၤနမံၤလၢယသးဒီဖျၢၣ်ညါ, ဒီးယကမၤလၤကပီၤနမံၤလီၤ. ဒီးယကမၤလၤကပီၤနမံၤလီၤထူလီၤယိာ်လီၤ. အဂ့ၢ်ဒ်အံၤ, နမၤဘျုးမၤဖှိၣ်ယၤဒိၣ်မး, ဒီးနမၤပူၤမၤဖျဲးယၤလၢပျံၤယိာ်အပူၤလီၤ. ယွၤဧၢ, ပှၤပာ်အသးထီၣ်ထီတဖၣ် ဂဲၤဆၢထၢၣ်ထီဒါယၤ, ဒီးပှၤမၤပျံၤမၤဖုးတၢ်အတၢ်အိၣ်ဖှိၣ်န့ၣ် ဃုယသး, ဒီးတပာ်ဘၣ်နၤလၢအမဲာ်ညါဘၣ်. ဘၣ်ဆၣ်ဒီး နဲဒၣ်ယွၤဧၢ, နမ့ၢ်ကစၢ်တဂၤလၢအသးအိၣ်တၢ်, ဒီးသးကညီၤတၢ်, သးထီၣ်ကီ, ဒီးအိၣ်ဒီးတၢ်ဘျုးတၢ်ဖှိၣ် တၢ်မ့ၢ်တၢ်တီလၢအဒိၣ်အအါလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်ခဲလၢာ်သုသု မုာ်ဒိၣ်မးလီၤ. ယနာ်လၢပကဒိးန့ၢ်ဘၣ်သကိးသကိး သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. မုၢ်မဆါတနံၤအံၤ တၢ်အလွဲၢ်အကလုာ်ကလုာ် ပနာ်တပၢၢ်ဘၣ်နီၤ. တၢ်လၢအမၤအသးလၢမုၢ်မဆါတနံၤအံၤခဲလၢာ်န့ၣ် ပနာ်အီၤတပၢၢ်ဘၣ်. တၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. ပမ့ၢ်သ့ၣ်ညါနီၢ်နီၢ် တၢ်လၢအမၤအသးလၢမုၢ်မဆါတနံၤအံၤခဲလၢာ်, မ့ၢ်ယွၤအတၢ်ဆိၣ်ဂ့ၤ လၢယွၤအလၤကပီၤအဂီၢ်ခဲလၢာ်, ပမ့ၢ်အၢၣ်လီၤတူၢ်လိာ်န့ၣ်, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, တၢ်မၤကွၢ်ဝံၤအလီၢ်ခံန့ၣ်, ပကဘၣ်ဆိၣ်ဂ့ၤဒိၣ်န့ၢ်ဒံး အါန့ၢ်ဒံး တၢ်မၤကွၢ် လၢပဘၣ်ကွၢ်ဆၢၣ်မဲာ်အီၤလၢမုၢ်မဆါတနံၤအံၤသပှၢ်ကတၢၢ်န့ၣ်, အဝဲအံၤပသမၢအီၤလီၤတအိၣ်ဘၣ်. စီၤဒၤဝံး အတၢ်လဲၤခီဖျိ အတၢ်ဘၣ်ကွၢ်ဆၢၣ်မဲာ်န့ၣ်တဘီၣ်ဘၣ်. ဘၣ်ဆၣ်လၢခံကတၢၢ်န့ၣ် ကစၢ်ယွၤဒုးဆ့ၣ်နီၤအီၤလၢစီၤပၤအလီၢ်ဆ့ၣ်နီၤ. ဒ်န့ၣ်အသိး, ပက့ၤကွၢ်က့ၤစ့ၢ်ကီး စီၤယိၤသးအတၢ်အိၣ်မူ, တပတီၢ်ဘၣ်တပတီၢ်န့ၣ်န့ၣ်, သးသးယၤယၤ ညါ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 , တအိၣ်နီတခါဘၣ်. ဘၣ်ဆၣ်လၢခံကတၢၢ်န့ၣ်, ကစၢ်ယွၤဒုးဆ့ၣ်နီၤစ့ၢ်ကီးအီၤလၢ စီၤပၤအလီၢ်ဆ့ၣ်နီၤန့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, ကစၢ်ယွၤအတၢ်ရဲၣ်တၢ်ကျဲၤ လၢပတုာ်အိၣ်အီၤ, လဲၤခီဖျိဘၣ်အီၤ လၢမုၢ်မဆါတနံၤအံၤ, မ့ၢ်ပတူၢ်လိာ်အီၤဒ်လဲၣ်. ပကလီၤသကိး ယွၤအတၢ်ရဲၣ်တၢ်ကျဲၤ, မ်ဒ်န့ၣ်ဒီး, ဒ်စီၤဒၤဝံး, စီၤယိၤသး န့ၢ်ဘၣ်စီၤပၤအလီၢ်အလၤအသိး, ပဝဲစ့ၢ်ကီး ပကမ့ၢ်တၢ်ဒ်အဝဲသ့ၣ်တဖၣ်အသိးန့ၣ်, ပကမ့ၢ်ဘၣ်တၢ်ဒ်စီၤဒၤဝံးစီၤယိၤသးအသိးန့ၣ်, အဝဲပသမၢအီၤလီၤတအိၣ်ဘၣ်န့ၣ်လီၤ. ယွၤအဘျုးအဖှိၣ်ပမ့ၢ်သ့ၣ်ညါလီၤတံၢ်, တူၢ်လိာ်အီၤမ့ၢ်ကဲမးဒီး, ယွၤက့ၤပှၤတၢ်မၤနၢၤ, ဒီးတနံၤအံၤအတၢ်အိၣ်မူဒၣ်လဲာ်, တၢ်မံသူၣ်မုာ်သး, ပကဒိးန့ၢ်ဘၣ်အီၤ လီၤတံၢ်လီၤဆဲးန့ၣ်လီၤ. တနံၤတနံၤ ပအိၣ်မူလၢာ်ကွံာ် ပဆၢပကတီၢ် အါလၢဟီၣ်ခိၣ်ဧါ, မ့တမ့ၢ်ဘၣ်တခီဒီး အါလၢမူခိၣ်ဧါန့ၣ်န့ၣ်, ပကစၢ်ပသ့ၣ်ညါ, အဒိၣ်ကတၢၢ် ကစၢ်ယွၤသ့ၣ်ညါဝဲဒၣ်န့ၣ်လီၤ. တနံၤအံၤ, ဖဲလၢယချုးန့ၢ်ဘၣ်ယနံၣ်ဖျၢၣ်စ့ၢ်ကီး 30, 30 ဒ်လဲၣ်, 53 ဂီၤတဝါကတီၢ်န့ၣ်, မနၤကန့ၣ် ယဆိကမိၣ်ထီၣ်, လၢကစၢ်ယွၤအတၢ်ဖံးတၢ်မၤအပူၤန့ၣ်, တၢ်ကိၢ်ထီၣ်ကကၢၢ် မ့ၢ်ဒုးအိၣ်မူဘၣ်, မ့ၢ်ဒုးအိၣ်မူဒံးယၤဘၣ်ဖုးန့ၣ်, လၢယွၤအတၢ်ဖံးတၢ်မၤအပူၤ တၢ်မၤသကိး 30 နံၣ်ကပှဲၤလီၤ. ဘၣ်ဆၣ်ယထံၣ်လီၤက့ၤသး လၢကစၢ်ယွၤအဂီၢ် တသ့ၣ်ညါအိၣ်မူမၤအသး, မၤဘၣ်ဒံးအသး, လီၤတိၢ်လီၤဆီ လၢတၢ်နီတမံၤဒံးဘၣ်. အဝဲယထံၣ်လီၤက့ၤယတၢ်ဂံၢ်စၢ်ဘါစၢ်, မ့မ့ၢ်ကစၢ်ယွၤဒုး လၢယဂီၢ်န့ၣ် မ့ၢ်တၢ်လၢတၢ်ပှဲၤလီၤန့ၣ်, အဝဲအံၤ ယတူၢ်လိာ်အီၤ, ယဆှၢနုာ်မၤစၢၤအီၤတရဲၣ်ဃီ ခဲအံၤဖဲအံၤစ့ၢ်ကီးန့ၣ်လီၤ. တနံၤအံၤ ပကလၢာ်ဘၣ်က့ၤ ပကပလၢာ်ဘၣ်က့ၤအဘျုးအဖှိၣ် လီၤတံၢ်လီၤဆဲးအဂီၢ်န့ၣ်, တနံၤအံၤ ပကဘၣ်သ့ၣ်ညါ လၢယွၤအတၢ်ဆိၣ်ဂ့ၤလၢအကတၢၢ်ကတၢၢ် လၢပဂီၢ်တအိၣ်ဘၣ်န့ၣ်, အဝဲအံၤ ပကဆိကမိၣ်သကိးအီၤ, ဒီးပကမၤလီၤတံၢ်က့ၤသကိးပသး, ဒီးကစၢ်ယွၤ, ဒီးပကမ့ၢ်ပှၤလၢအမၤနၢၤတၢ်တက့ၢ်န့ၣ်, တၢ်နီၤဖးတၢတဘီ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ခံဘီတဘီ, ဒီးအကတၢၢ်တဘီလီၤ. လၢတၢ်ဂံၢ်စၢ်ဘါစၢ်ဒၣ်လဲာ်, ပကမူသကိးအဂ့ၤကတၢၢ်, မၤသကိးအဂ့ၤကတၢၢ်, လၢကစၢ်ယွၤအဂီၢ်တက့ၢ်. လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်, ပကမူသကိး, မၤသကိးအဂ့ၤကတၢၢ်, လၢကစၢ်ယွၤအလၤကပီၤအဂီၢ်တက့ၢ်. ခီဖျိလၢကစၢ်ယွၤအဘျုးအဖှိၣ်လၢပဖီခိၣ် အါဝဲဂီၢ်ဝဲအဃိန့ၣ်လီၤ. လံာ်ထါစံးထီၣ်ပတြၢၤ ယုၢ် 62 အဆၢဖိ 5 ဒီးတုၤလၢ 8 ပကဖးထီၣ်အီၤတစဲးစ့ၢ်ကီးန့ၣ်လီၤ. ယသးဧၢ, အိၣ်ခိးနဲဒၣ်ထဲယွၤတဂၤဧိၤန့ၣ်တက့ၢ်. အဂ့ၢ်ဒ်အံၤ, ယမုၢ်လၢ်တၢ်လၢအီၤလီၤ. ယလၢာ်, ဒီးတၢ်အုၣ်က့ၤခီၣ်က့ၤယၤန့ၣ်မ့ၢ်ထဲအဝဲဒၣ်လီၤ. မ့ၢ်ယတၢထီၣ်ထီလီၤ. ယတဟူတဝးဘၣ်. တၢ်အုၣ်က့ၤခီၣ်က့ၤယၤ, ဒီးယလၤယကပီၤအိၣ်ဝဲဒီးယွၤန့ၣ်လီၤ. ယဂံၢ်ယဘါအလၢာ်, ယတၢ်ပူၤဖျဲးအလီၢ်န့ၣ်အိၣ်ဝဲလၢယွၤအပူၤန့ၣ်လီၤ. သန့ၤသုသးလၢအီၤကိးအကတီၢ်ဒဲး, ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်. ယွၤမ့ၢ်တၢ်ပူၤဖျဲးအလီၢ်လၢပဂီၢ်လီၤ. ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤ လၢကဒံကဒါတသ့ဘၣ်, ဂၢၢ်ကျၢၤ, ဒီးဒုးဆူၣ်ထီၣ်က့ၤပဂံၢ်ပဘါ တုၤလၢမုၢ်တနံၤအံၤဒၣ်လဲာ်, ဒီးကတုၤလၢမုၢ်နံၤခံကတၢၢ်ဒၣ်လဲာ်န့ၣ်, အဝဲအံၤတဂီၤညါအံၤ အကလုၢ်ကထါစီဆှံတၢ်မ့ၢ်တၢ်တီအုၣ်သးလၢလၢပှဲၤပှဲၤန့ၣ်လီၤ. ဒီးလံာ်ထါစံးထီၣ်ပတြၢၤ ယုၢ် 37 အဆၢဖိ 35 ဒီးတုၤလၢ 38 စ့ၢ်ကီး, ဝံသးစူၤ ပျဲယဖးထီၣ်အီၤတစဲးစ့ၢ်ကီးတက့ၢ်. ယထံၣ်ဘၣ်ပှၤတတီတလိၤအိၣ်ဒီးအကညီၢ်ဒိၣ်, ဒီးမၤလဲၢ်ထီၣ်အသး ဒ်သ့ၣ်သ့ကစဲၣ်လၢအအိၣ်လၢအလီၢ်ဒၣ်ဝဲအပူၤအသိးန့ၣ်လီၤ. ဘၣ်ဆၣ်ဒီးဒံကွံာ်ဝဲ, ဒီးကွၢ်ကွၢ်, တအိၣ်လၢၤဘၣ်, ဒီးယဃုအီၤ, ဒီးယထံၣ်န့ၢ်အီၤတသ့ဘၣ်. တိၢ်နီၣ်ပှၤလၢအပှဲၤ, ဒီးကွၢ်ထံပှၤအတီအလိၤန့ၣ်တက့ၢ်. အဂ့ၢ်ဒ်အံၤ, ပှၤတဂၤန့ၣ်အကတၢၢ် မ့ၢ်တၢ်ဃူတၢ်ဖိးလီၤ. မ့မ့ၢ်ပှၤမၤကမၣ်တၢ်တဖၣ်န့ၣ် ကတုၤလၢတၢ်ဟးဂီၤတပူၤဃီလီၤ. ပှၤတတီတလိၤအကတၢၢ်န့ၣ် ကဘၣ်တၢ်ဒီၣ်တဲာ်ကွံာ်လီၤ. လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ပကမူသကိး မၤသကိးအဂ့ၤကတၢၢ် Benjamin Franklin အဝဲမ့ၢ်ပှၤမံၤဟူသၣ်ဖျါ လၢဟီၣ်ခိၣ်ဒီဖျၢၣ်, ဒီးမ့ၢ်ပှၤတဂၤလၢအိၣ်ဒီးအတၢ်အိၣ်မူလၢအကဲဘျုးကဲဖှိၣ်အါမး လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ယဖးဘၣ်အဂ့ၢ်တဒိၣ်တဆံးဖိလီၤ. ဖဲလၢအဝဲစံးဒံးအခါန့ၣ်, န့ၢ်မၤလိဘၣ်တၢ်ထဲခံနံၣ်ဧိၤလီၤ. ဘၣ်ဆၣ်သနာ်က့န့ၣ် အဝဲအိၣ်ဒီးအတၢ်ခူသူၣ်, အိၣ်ဒီးအဆောင်ပုဒ် လၢပသးအိၣ်ပာ်ဖျါထီၣ်အီၤ, ဒီးဒုးသ့ၣ်နီၣ်ထီၣ်သကိးပသး တစဲးဖိ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒီးမ့ၢ်ဒၣ်တၢ်ယိယိဖိ, တမ့ၢ်တၢ်ကီတၢ်ခဲနီတမံၤဘၣ်လၢပဂီၢ်, မ်ယိယိဖိဒၣ်လဲာ် ပမ့ၢ်တမၤထွဲအီၤဒုဒီး ကလဲၤပူၤကွံာ်ပှၤန့ၣ်လီၤ. အဝဲအတၢ်ကတိၤ ဆောင်ပုဒ် လၢအကွဲးလီၤဝဲ Benjamin Franklin တဲဝဲဒၣ်ဒ်အံၤ, အလွန်အကျွံ မစားပါနဲ့, အလွန်အကျွံ မသောက်ပါနဲ့. အလွန်အကျွံ မစားနဲ့, အလွန်အကျွံ မသောက်နဲ့. အဂၤတဘီ, အကျိုးရှိသောစကားကိုသာ ပြောပါ. အကျိုးရှိသောစကားကိုသာ ပြော. ဆူညါတဘီ, အသေးအဖွဲကိစ္စများအတွက် ငြင်းခုံခြင်းကို ရှောင်. အသေးအဖွဲကိစ္စများအတွက် ငြင်းခုံခြင်းကို ရှောင်ပါ. ဆူညါတဘီ, အချိန်မဖြုန်းပါနဲ့. ဆူညါတဘီ, မိမိအတွက် အကျိုးရှိဖို့ မိမိအတွက် အကျိုးရှိပါ, အသုံးကျပါ, အလုပ်များကို အချိန်ပေးပါ. စဲတဲကဒီးဝဲ, တကိုယ်ရေသန့်ရှင်း, ဝံသးစူၤ, တကိုယ်ရေပတ်ဝန်းကျင် သန့်ရှင်းရေးသည် အရေးကြီးဆုံးထဲတွင် ပါပါစေ. တကိုယ်ရေသန့်ရှင်းရေးနာ်က့ အရေးကြီးအီၤလီၤ. ပစ္စည်းများကို စနစ်တကျ ထားပါ. မိမိစလုပ်ရမည့် အလုပ်တိုင်းအတွက် အချိန်ရှိပါစေ. ဝံသးစူၤ ပျဲယဖးထီၣ်ကဒီးအသီတဘျီတက့ၢ်. အလွန်အကျွံ မစားပါနဲ့, အလွန်အကျွံ မသောက်ပါနဲ့. အကျိုးရှိသောစကားကိုသာ ပြောပါ. အသေးအဖွဲကိစ္စများအတွက် ငြင်းခုံခြင်းကို ရှောင်ပါ. အချိန်မဖြုန်းပါနဲ့. မိမိအတွက် အကျိုးရှိပါ, အသုံးကျပါ, အသုံးကျပါ. အလုပ်များကို အချိန်ပေးပါ. တကိုယ်ရေသန့်ရှင်းရေး, ပတ်ဝန်းကျင်သန့်ရှင်းရေးသည် အရေးကြီးဆုံးထဲတွင် ပါပါစေ. ပစ္စည်းများကို စနစ်တကျ ထားပါ. မိမိစလုပ်ရမည့် အလုပ်တိုင်းအတွက် အချိန်ရှိပါစေ. ပှၤကူၣ်ဘၣ်ကူၣ်သ့တဂၤအတၢ်သံကွၢ်လီၤ. မ့ၢ်ကပတဲအီၤဝံၤတဘျီလံ. မုၢ်မဆါတနံၤအံၤ, တနံၤဒီးတနံၤ, မ့ၢ်ပကတိၤတၢ်အါန့ၢ်ပဒိကနၣ်တၢ်ဧါ. မ့တမ့ၢ် ပဒိကနၣ်တၢ်အါန့ၢ် ပတၢ်စံးတၢ်ကတိၤဧါ. တဘျီတဘျီယပလၢၢ်လီၤဘၣ်က့ၤ, ယပလၢၢ်ဘၣ်က့ၤ ယတၢ်မ့ၢ်တၢ် လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤလီၤ. ယဃ့တၢ်အါ, တၢ်ကတိၤတၢ်ဒီးကစၢ်ယွၤအဂၤကအါတစဲး, မ့မ့ၢ်လၢ ပျဲကစၢ်ယွၤကတိၤတၢ်ဒီးအီၤဒီး စရၤဝဲဖးဒိၣ်လီၤန့ၣ်, တဂီၤညါယအဲၣ်လီၤတူၢ်လိာ် ယတၢ်ဂံၢ်စၢ်ဘါစၢ် ဒူဒူ လၢယွၤဒီးပှၤကညီအမဲာ်ညါန့ၣ်လီၤ. ဒိကနၣ်မၤထွဲအါအါ, အါဒိၣ်န့ၢ်ဒံးပတၢ်စံးတၢ်ကတိၤ, ကစၢ်ယွၤကမၤလိာ်တၢ်ဆိၣ်ဂ့ၤ အထူအယိာ်လၢပဂီၢ်သပှၢ်ကတၢၢ် လၢတနံၤအံၤန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်လၢအမၤအသးလၢမုၢ်မဆါတနံၤအံၤ, ဒ်ပှၤကူၣ်ဘၣ်ကူၣ်သ့တဂၤစံးဝဲအသိးလီၤ. အဆင်မပြေမှုတွေရဲ့ 80 ရာခိုင်နှုန်းဟာ အပြောအဆိုနဲ့ လေသံကြောင့်ပါ တဲဝဲဒၣ်. အဆင်မပြေမှုတွေရဲ့ 80 ရာခိုင်နှုန်းဟာ အပြောအဆိုနဲ့ လေသံကြောင့်ပါ. တၢ်လၢအမၤအသးလၢမုၢ်မဆါတနံၤအံၤမ့ၢ်နီၤ, ပှၤကူၣ်ဘၣ်ကူၣ်သ့အသီကဒီးတဂၤအတၢ်ကတိၤ, ဘဝအစနှင့် ဘဝနိဂုံးကို စဉ်းစားပြီး အချိန်မဖြုန်းပါနှင့်။ မိမိဘဝကို မိမိချစ်ခင်မြတ်နိုးတတ်ပါ။ ပကဖးထီၣ်ကဒီး လံာ်ယိၤဟၣ်အဆၢဖးဒိၣ် 15 အဆၢဖိ 8 ဒီးတုၤလၢ 10 န့ၣ်လီၤ. လံာ်ယိၤဟၣ် အဆၢဖးဒိၣ် 15 အဆၢဖိ 8 ဒီးတုၤလၢ 10, လၢသုသၣ်ထီၣ်အါမးအဃိန့ၣ် ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. ဒ်ပၢ်အဲၣ်ယၤအသိးန့ၣ် ယကအဲၣ်သုစ့ၢ်ကီးလီၤ. အိၣ်ဆိးလၢယတၢ်အဲၣ်အပူၤတက့ၢ်. သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး, သုကအိၣ်ကဆိးလၢယတၢ်အဲၣ်အပူၤ ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢအတၢ်အဲၣ်အပူၤအသိးန့ၣ်လီၤ. တနံၤအံၤ ကစၢ်ယွၤအဘျုးအဖှိၣ်လၢအါဝဲဝဲၢ်ဝဲ အါဝဲတုၤဒၣ်လဲာ် ပယဲၢ်ထီၣ်အီၤတလၢာ် အကတၢၢ်ကတၢၢ်တသ့, မ်ဒ်န့ၣ်ဒီး လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ပကမၤအဂ့ၤကတၢၢ်, တနံၤအံၤ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်သကိးဘၣ်ပသး လၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. လံာ်လူၤကၣ်အဆၢဖးဒိၣ် 6 အဆၢဖိ 41 ဒီး အဆၢဖိ 46 ဒီး 49 န့ၣ်လီၤ. 46 တုၤလၢ 49 ဘၣ်နီၤ. လံာ်လူၤကၣ်အဆၢဒိၣ် 6 အဆၢဖိ 41, ကျိာ်တဘိ အိၣ်လၢနမဲာ်သၣ်ဒၣ်နဲအပူၤန့ၣ် နတဆိကမိၣ်ဘၣ်ဒီး, ဘၣ်မနုၤလၢနကွၢ်ထံတၢ်အလ့ၣ်အဒ့ လၢနဒီပုၢ်ဝဲၢ်တဖၣ်အမဲာ်သၣ်ပူၤန့ၣ်လဲၣ်. ကျိာ်တဘိလၢနမဲာ်သၣ်ဒၣ်နဲအပူၤန့ၣ် နတဆိကမိၣ်ဘၣ်ဒီး, ဘၣ်မနုၤလၢနကွၢ်ထံတၢ်အလ့ၣ်အဒ့ လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လဲၣ်. အဆၢဖိ 46 တုၤလၢ 49, ဒီးတၢ်လၢယမၤလိာ်သုန့ၣ် သုတမၤဘၣ်ဒီး, ဘၣ်မနုၤလၢသုကိးယၤကစၢ်ဧၢ, ကစၢ်ဧၢလဲၣ်. ကယဲၢ်ပှၤလၢအဟဲဆူယအိၣ်, ဒီးနၢ်ဟူယကလုၢ်ကထါ, ဒီးမၤဝဲတဂၤလၢ်လၢ်န့ၣ်, မၤအသးဒ်တၢ်မနုၤမနုၤအသိးလဲၣ်န့ၣ် ယကဒုးနဲၣ်သုလီၤ. မၤအသးဒ်ပှၤမၤဟံၣ်, ဒီးခူၣ်လီၤဝဲယီၣ်, ဒီးပာ်လီၤအခီၣ်ထံးလၢလၢၢ်ခိၣ်အသိးန့ၣ်လီၤ. ဒီးထံထီၣ်, ဒီးထံဆူဘၣ်အဟံၣ်န့ၣ်, ဒီးမၤဟူးမၤဝးအီၤတသ့ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်လီၤ. ဒီးပှၤလၢအနၢ်ဟူ, ဒီးတမၤဘၣ်ဝဲန့ၣ်, မၤအသးဒ်ပှၤလၢအမၤဟံၣ်လၢဟီၣ်ခိၣ်, ဒီးအခီၣ်ထံးတအိၣ်ဘၣ်အသိးလီၤ. ဒီးထံဆူဘၣ်အီၤ, ဒီးလီၤပှီၢ်ကွံာ်ဝဲတကီၢ်ခါ, ဒီးဟံၣ်အလီၤပှီၢ်ကွံာ်န့ၣ် နးမးလီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ပတၢ်အိၣ်မူအံၤ မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်ဒီး, ပတၢ်မ့ၢ်တၢ်ဒၣ်ပဝဲ မူတသ့လ့ၤတက့ၢ်ဘၣ်, လဲၤတသ့ဘၣ်, မၤတသ့လ့ၤတက့ၢ်ဘၣ်အသိးန့ၣ်, ပတၢ်သါထီၣ်သါလီၤတဘီလၢ်လၢ် အိၣ်ဒၣ်လၢကစၢ်ယွၤအပူၤလီၤ. Oxygen တၢ်လၢကံနာ်က့န့ၣ် ကတၢၢ်ကွံာ်ဝဲ ညီကဒၣ်သ့ဝဲအသိး, မူသကိးဒ်ယွၤအတၢ်ဘၣ်သး, ဒီးဘၣ်ဆိၣ်ဂ့ၤသကိးသကိးလၢကစၢ်ယွၤ, ဖဲပမူဒီး မုၢ်တနံၤပကဒိးန့ၢ်ဘၣ်က့ၤ ယွၤအတၢ်သးကညီၤ, ခီဖျိပတၢ်နာ်အီၤ, အဲၣ်အီၤ, ပျံၤအီၤ, ဒီးမၤလၤကပီၤအီၤန့ၣ်, မ့ၢ်ပတၢ်ဆၢဂ့ၤဆၢဝါ လိာ်သကိးဘၣ်ပသးလၢမုၢ်ဂီၤနၣ်ရံၣ်အံၤ, လၢကစၢ်ခရံာ်အမံၤအပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤအပှၤစီဆှံ, ကိးဒံကိးနီၢ်ဂၤဒဲး, ဒီးပၢဘၣ်ဆှၢဘၣ်ပတၢ်အိၣ်မူဆူညါဒီးတုၤလၢတၢ်လၢတၢ်ပှဲၤတက့ၢ်.